ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤပမိၢ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ပဟဲက့ၤဒီးပကတဲ ဟူတဲသးလိာ်သးတၢ်လၢအကကဲထီၣ်အသးဒီး တၢ်လၢကဘၣ်ဒိထံဖိကီၢ်ဖိဒီး ထံဖိကီၢ်ဖိစ့ၢ်ကီးကဘၣ်သ့ၣ်ညါဝဲ တၢ်လဲၤထီၣ်လဲၤထီကိးမံၤဒဲးန့ၣ်ဒီး ကဲထီၣ်တၢ်ဘၣ်ဒိဘၣ်ထံးသ့ဝဲဒၣ်န့ၣ် ပစံးသ့န့ၣ်လီၤ. Technology မၤဘၣ်ဒိဝဲဒၣ်ကမျၢၢ်အါဂၤဒီးမၤသ့ၣ်ဖးဝဲဒၣ်ကမျၢၢ်အါဂၤအသးန့ၣ်လီၤ. ဘၣ်ဆၣ်ဒီးလၢခံတစိၤဒီး ကမျၢၢ်လၢအသးဘၣ်ဒိသ့ၣ်တဖၣ်န့ၣ်ဒီး အဖိအလံၤသူဘၣ်က့ၤ technology ဒီးကဲထီၣ်က့ၤတၢ်သူၣ်မံသးမုာ်အိၣ်ဝဲဒၣ်. နာ်က့ ပတၢ်အိၣ်သးလၢကီၢ်သူလ့ၤ တၢ်အိၣ်သးလၢမုၢ်မဆါတနံၤဟီန့ၣ်ဒီး အတမ့ၢ်တဝၢ်ဒ်န့ၣ်ဘၣ်. အဃိန့ၣ်န့ၣ် တၢ်လီၤဆီလိာ်သးန့ၣ် ပအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်တစဲးဖိ ဒ်သိးလၢ ကညီခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် ပကကနၣ်သကိးဒီးတၢ်လၢပတဲသကိးသ့ၣ်တဖၣ်ဒ်ဒီး မ့ၢ်ဒၣ်ပှၤတဂၤတၢ်ဆိကမိၣ်ဒီးတၢ်ထံၣ်န့ၣ်လီၤ. ဒီးအကဘၣ်ပှၤဂၤနၢ်အိၣ်တဘၣ်ဘၣ်အိၣ်န့ၣ်လီၤ. ဒီးမ့ၢ်ဘၣ်ဟီန့ၣ်ဒီးဂ့ၤလီၤ, မ့ၢ်တဘၣ်ဘၣ်ဟီန့ၣ်ဒီး အခီပညီန့ၣ်ဒီး အမ့ၢ်တဘၣ်ဘၣ်ဒီးဂ့ၤလီၤ, အဘၣ်ဒီးဂ့ၤလီၤ, ယတဲယတလဲယဒိးတဲန့ၣ်ဘၣ်မနုၤလဲၣ်. အမ့ၢ်တဘၣ်ဘၣ်ဟီဒီး အခီပညီ မ့ၢ်ဝဲလၢပှၤလၢအတဘၣ်သ့ၣ်တဖၣ်န့ၣ် ကပလီၢ်အသး, ဒီးအဂ့ၤဝဲဒၣ်လၢအဝဲသ့ၣ်အဂီၢ်န့ၣ် ဒီးတၢ်လၢယအဲၣ်ဒိးတဲဟီန့ၣ်ဒီး အခဲအံၤတၢ်အိၣ်သးလၢအနီၢ်ကီၢ်န့ၣ်မ့ၢ်ဝဲဒၣ် ခိၣ်နၢ်သ့ၣ်တဖၣ်တၢ်ဖံးတၢ်မၤန့ၣ်လီၤ. တကြၢးလၢပတဲဘၣ်ဒီး အဝဲသ့ၣ်တဖၣ်ခီဖျိပမ့ၢ်တတဲဘၣ်ဒီး အဝဲသ့ၣ်တဖၣ်တတဲဝဲဘၣ်အဃိန့ၣ်ဒီး ထံဖိကီၢ်ဖိကမျၢၢ်အါဂၤန့ၣ်ဒီး တနၢ်ပၢၢ်ဖီၣ်ဝဲတဘၣ်လၢၤဘၣ်. ဒီး လူၤဝဲအထီၣ်အထါ အဆၢတလီတတုၤထီၣ်ထီၣ်ဘးဘၣ်အဃိန့ၣ်ဒီး ကဲထီၣ်က့ၤတၢ်နၢ်ပၢၢ်ကမၣ်လိာ်သးဒီးတၢ်သူၣ်ဘၣ်ဒိသးဘၣ်ဒိဒီးတၢ်သူၣ်ကတံာ်သးကတံာ်တခါအဃိန့ၣ်ဒီး ခဲအံၤယအဲၣ်ဒိးဟဲက့ၤတဲဖျါတၢ်အိၣ်သးဘၣ်ဃးဝဲဒၣ်လၢ ပပှၤကညီဖိ ဒ်သိးပတဲဒီး 2025 ဒီးတၢ်ဆီတလဲကအိၣ်န့ၣ် ယတဲတ့ၢ်လၢ 2024 အတီၢ်ပူၤန့ၣ်လံ. အဃိန့ၣ်ဒီး တမံၤဂ့ၤ တမျိုးဂ့ၤ ပအဲၣ်ဒိးတဲအီၤန့ၣ်ဒီး နၤယၤပဝဲကိးဒီးဂၤဒဲး လၢ ပဟဲအိၣ်ဘၣ်လၢထံချၢကီၢ်ချၢသ့ၣ်တဖၣ်အံၤဒီး တမ့ၢ်လၢ တၢ်ဆှၢတမှံပှၤတမ့ၢ်ဘၣ်. ပဟဲအိၣ်ဒီး ပကမ့ၢ်ကဲဃဲ ထိၣ်ဖိဃဲဆီဖိဃဲလၢ ဝံတဲတ့ၢ်ဝဲသ့ၣ်တဖၣ် လၢပကဘၣ်ဟဲအိၣ်မှံ ဟဲအိၣ်တပျီၤလၢ ပှၤထံပှၤကီၢ်တစိၤတလီၢ် ဒီးပကဘၣ်ထိၣ်က့ၤတဲာ်က့ၤထံဆၢကီၢ်ဆၢန့ၣ်န့ၣ် ပမ့ၢ်ပာ်သူၣ်ပာ်သးတၢ်ဝဲဒီး မ့ၢ်ကဲဃဲနးနးပှၤပှၤစ့ၢ်ကီးန့ၣ်ဒီး တၢ်လၢပအဲၣ်ဒိးတဲသကိးန့ၣ်လီၤ. တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲသကိးဟီန့ၣ်ဒီး ကမ့ၢ်ဝဲဒၣ် ပဒိၣ်ကီၢ်သူလ့ၤပဒိၣ်လၢအဟူထီၣ်သါလီၤလံ နာ်က့ဒီးပတထံၣ်ဘၣ်လၢတၢ်ဖံးတၢ်မၤတၢ်လဲၤတၢ်က့ၤတၢ်တဲဟူတဲသါနီတမံၤဒံးဘၣ်. နာ်က့ဒီးနကထံၣ်ဘၣ်ဝဲဒၣ်လၢနံၣ်ထီၣ်သီအပူၤမ့ၢ်ဂ့ၤ, နကထံၣ်ဘၣ်လၢနံၣ်ညီနံၣ်ထီၣ်သီခိၣ်နၢ်လၢအကတြီသ့ၣ်တဖၣ်န့ၣ်ဒီး ကသူၣ်ထီၣ်ဝဲဒၣ် KNU န့ၣ် ကအိၣ်က့ၤဝဲဒၣ်ဒ်ပဒိၣ်တဖုအသိးန့ၣ်ဒီး တဲတ့ၢ်ဝဲခိၣ်နၢ်တဘျုးဂၤန့ၣ်လီၤ. အဃိဒီး မ့မ့ၢ်ဒ်သိးလၢပဖုသးပှၢ်ဖုဝါခိၣ်လၢပအိၣ်တကပၤန့ၣ်ဟီဒီး တၢ်ရဲၣ်တၢ်ကျဲၤအိၣ်နာ်က့ဒီး ပတနၢ်ဟူလၢ အကတိၤနာ်က့ဒီး ပှၤသ့ၣ်တဖၣ်န့ၣ် ကီၢ်သူလ့ၤကီၢ်သူလ့ၤဒ်အိၣ်လၢခံလၢပျၢၤလံၤလံၤလံ. နာ်က့ဒီးယအဲၣ်ဒိးဒုးနၢ်ပၢၢ်ဝဲဒၣ်ကမျၢၢ်တၢ်အိၣ်သးတစဲးလၢ ခီဖျိဒီး ဝဲပှၤဟီန့ၣ်ဒီး ဒ်သိးယတဲတ့ၢ်န့ၣ်လံ ဖုဝါခိၣ်လၢပကိးဒီးဖုဘီန့ၣ်န့ၣ်ဒီး တၢ်အိၣ်သးလၢ ပှၤတနီၤနီၤထံၣ်ဝဲဒၣ်လၢခီပညီဒီး အမါဖံးသကိးမး အမါန့ၣ်ကဲပှၤဒ်န့ၣ်ဒ်န့ၣ် အကစၢ်န့ၣ်ကဲပှၤဒ်ဒ်န့ၣ် ဒီးတၢ်ဝဲန့ၣ်တမ့ၢ်တၢ်ကမၣ်ဘၣ် ခီဖျိလၢ တအိၣ်ဖျါထီၣ်ဖျိဖျိဖျါအဃိဒီး ကမျၢၢ်သ့ၣ်တဖၣ်န့ၣ်ဒီး ဆိကမိၣ်ဒီးပဲာ်ထံနီၤဖးန့ၢ်ဝဲဒၣ်န့ၣ် တၢ်ဝဲန့ၣ် တမ့ၢ်တၢ်လၢအကမၣ်ဘၣ်န့ၣ်ဒီး ယတူၢ်လိာ်န့ၣ်လီၤ. ဒီးအဃိန့ၣ်ဒီး တၢ်တနံၤညါပကတဲတၢ်လၢအအိၣ်ဖျါဒီးတၢ်လၢအမၤဝဲဒၣ်ဒီးအိၣ်ဖျါသ့ၣ်တဖၣ် လၢပကဒုးထံၣ်က့ၤကမျၢၢ်သ့ၣ်တဖၣ် ဒီးပကကွၢ်သကိးအီၤတကဲးန့ၣ်လီၤ. အဃိဒီးတချုးဒံးလၢ ပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ကွဲမုာ်ဒၣ်ကီၢ်သူလ့ၤထံဖိကီၢ်ဖိကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါန့ၣ်လီၤ. တနံၤညါအံၤကမ့ၢ်ဝဲဒၣ်လါသလ့ၤလါထီၣ်ဝဲဒၣ် 9 သီ, ဒီးကမ့ၢ်ဝဲဒၣ် 2764 န့ၣ်လီၤ. ဒီးကမ့ၢ်ဝဲဒၣ် မုၢ်ဆၣ်နံၤန့ၣ်လီၤ. ဒီးတၢ်လၢယအဲၣ်ဒိးတဲန့ၣ်န့ၣ် တၢ်တခါန့ၣ်န့ၣ် မ့ၢ်ပနၢ်ဟူဘၣ်လၢတၢ်ကစီၣ်လံ, ဒီးပနၢ်ဟူဘၣ်လၢပသရၣ် ပှဲၤမူ လၢယ interview အတၢ်ကတိၤလၢအဝဲတဲသ့ၣ်တဖၣ်ဒီး ယထံၣ်ဘၣ်လၢခိၣ်နၢ်မိၢ်ပၢ်သရၣ်အါ သရၣ်သမါအါဂၤသ့ၣ်တဖၣ်တူၢ်လိာ်ဝဲဒၣ်လၢလၢပှဲၤပှဲၤဒီးဆီၣ်ထွဲဒၣ်ပှၤသးစၢ်ဒ်သ့ၣ်တဖၣ်န့ၣ်လီၤ. ဒီးဝဲပှၤနာ်က့ ဒ်ပမ့ၢ်ပှၤသးစၢ်ဒီးပဆီၣ်ထွဲဒီးပထံၣ်ဃုာ်လၢတၢ်ဝဲကြၢးလၢပစိၤပဆၢကတီၢ်လၢပတၢ်အိၣ်မူဒီးတၢ်ဂဲၤလိာ်န့ၣ် ပကွၢ်က့ၤကျဲအဝဲမ့ၢ်ဒၣ်ကျဲလၢအဘၣ်တကတၢၢ်လၢပတၢ် ပစိၤပဆၢကတီၢ်လၢပတၢ်ထံၣ်ဒၣ်ဝဲန့ၣ်လီၤ. အဃိန့ၣ်ဒီး KNU ပဒိၣ်လၢကအိၣ်ထီၣ်ဝဲဒၣ်ခဲခဲအံၤန့ၣ်ဒီး ထီဘိန့ၣ်ယတဲတ့ၢ်လံ တဘျီဘျီအါဒၣ်ဒီးတုၤဒၣ်လဲာ်လၢ တၢ်ဂ့ၢ်လၢပအဲၣ်ဒိးတဲအီၤန့ၣ်ဒီး ခဲခဲအံၤန့ၣ်န့ၣ် ဘၣ်မနုၤလၢဖုဘီန့ၣ်န့ၣ် အကဘၣ်မၤတၢ်ဒ်အံၤလဲၣ်န့ၣ်ဒီး တၢ်သံကွၢ်အိၣ်ထီၣ်ဝဲဒၣ်လၢကမျၢၢ်အါဂၤအပူၤ, ဒီးယဲဒ်ယကတဲအီၤဖဲယနၢ်ပၢၢ်အီၤသ့ ဘၣ်မနုၤလဲၣ် အကစၢ်တတဲဘၣ် ဒီးပှၤလၢအမၤသကိးတၢ်သ့ၣ်တဖၣ်န့ၣ် တဲတသ့တဲတဘူၣ် အမ့ၢ်ဒၣ်ခိၣ်နၢ်တၢ်ဖံးတၢ်မၤ, ဒီးယဆိကမိၣ်ဂ့ၤတၢ်သ့ၣ်တဖၣ်မ့ၢ်ကြၢးလၢယတဲဧါ ယတဘၣ်တဲဘၣ်, မ့ၢ်အဂ့ၤဧါတဂ့ၤဧါ နာ်က့ဒီးတၢ်သ့ၣ်တဖၣ်တမ့ၢ်တၢ်မၤဘံၣ်မၤဘၢဘၣ်, တၢ်မၤလၢ ယတဲအီၤသ့ၣ်တဖၣ်ဒီး အဝဲသ့ၣ်တဖၣ် မ့မ့ၢ်လၢဒုၣ်ဒါအိၣ်န့ၣ်ဒီး ဒုၣ်ဒါသ့ၣ်ညါခဲလၢာ်ခဲဆ့လံ, ဒီးလၢ KNU ခိၣ်နၢ်လၢ အိၣ်န့ၣ်သ့ၣ်ညါခဲလၢာ်ခဲဆ့လံ, ဒီးတၢ်လၢယကတဲအီၤန့ၣ် မ့ၢ်ဒ်သိးထံဖိကီၢ်ဖိ ဆီၣ်ထွဲဧါ တဆီၣ်ထွဲဧါ ကနၢ်ပၢၢ်ထွဲတၢ်အိၣ်သးဒီး ကဒီသူၣ်ဒီသး ကဒီလိၣ်ဘၣ်တၢ်ပာ်သူၣ်ပာ်သးကိးမံၤဒဲး, ဒ်သိးသုတကဲထီၣ်တၢ်ကီတၢ်ခဲ လၢ ခိၣ်နၢ်ဝဲအံၤဒီးကမျၢၢ်တဂ့ၤအဂီၢ်န့ၣ်ဒီး မ့ၢ်ဒၣ်ယအဲၣ်ဒိးတဲဖျါထီၣ်တၢ်တခါန့ၣ်လီၤ. ပှၤအါဂၤသးလၢာ်ဝဲဒၣ် လၢဖုဝါခိၣ်အံၤခီဖျိလၢလူၤဘၣ်မးအဃိန့ၣ်လီၤ. ဒီး ပှၤတနီၤနီၤဒီးတၢ်မုၢ်လၢ်အိၣ်ဒံး, တနီၤနီၤဟီန့ၣ်ဒီး ပှၤဝဲမ့ၢ်တပာ်နာ်က့ ပသူၣ်ထီၣ်ထံသူၣ်ထီၣ်ကီၢ်သ့လီၤ, ထဲတယံာ်ဘၣ်ဒီးအသးပှၢ်လီၤကသံလီၤ. အဃိဒီးလၢကဃုထၢထီၣ်ပှၤလီၢ်ဟီန့ၣ်ဒီး မ့ၢ်မတၤသ့ၣ်တဖၣ်လဲၣ်, အိၣ်ဒီးမတၤသ့ၣ်တဖၣ်လဲၣ်, ဒီးတၢ်မၤဟီန့ၣ် အမၤဝဲအကျိၤအကျဲဒ်လဲၣ်န့ၣ်ဒီး ယကတဲအီၤတစဲးဖိဒ်န့ၣ်လီၤ. ခီဖျိလၢ KNU တၢ်လဲၤကျဲတဘၣ်ဘၣ်အဃိန့ၣ် အါတက့ၢ်ပှၤတဲဒ်န့ၣ်ဒီး ယတဲဒ်န့ၣ်ဒီး ပဝဲတဲဒ်န့ၣ်ကိးနီၢ်ဂၤဒဲးန့ၣ်လီၤ. ဒီးဖုဘီနီၢ်ကစၢ်ဒၣ်ဝဲတဲဝဲဒ်န့ၣ်လီၤ. ခီဖျိ KNU တၢ်လဲၤကျဲအံၤဒီး မ့ၢ်တၢ်လၢအဘၣ်ဘၣ်အဃိန့ၣ်ဒီး ခိၣ်နၢ်အါဂၤလီၤမုၢ်လီၤဖးဒီး တၢ်ကရၢကရိအဖိ တၢ်ထံၣ်တၢ်ပာ်ဖျါန့ၣ်ဒီး တၢ်ဆိကမိၣ်လီၤတဒ်သိးလိာ်သးခဲလၢာ်ဘၣ်. အဃိန့ၣ်ဒီး တၢ်သံကွၢ်န့ၣ်ဒီး ဘၣ်မနုၤလၢဖုဘီကဘၣ်မၤတၢ်ဒ်လဲၣ်. ပကွၢ်ဘၣ်က့ၤလၢသုးက့လွံၢ်အပူၤ ပသ့ၣ်ညါလံ သုးက့လွံၢ်န့ၣ်ဒီး လၢယအိၣ်ဒီး 2008 2009 န့ၣ်ဒီး ယသ့ၣ်ညါဘၣ်တၢ်ဂ့ၢ်တၢ်ကျိၤဝဲတကဲးတမှဲၤလၢ ပအိၣ်ဒ်လဲၣ်န့ၣ်ခါန့ၣ်ဒီး ပထီၣ်ကၠိဘၣ်ဃုာ်ဝဲဒၣ်ဒီး ပှၤသုးက့လွံၢ်ဖိဒီဒူၣ်ဒိၣ်မး ပအိၣ်ဘဲကျိၤန့ၣ် ပှၤသုးက့လွံၢ်မၤလိဒီဒူၣ်ဒိၣ်မး ဒီးခီဖျိလၢတၢ်အိၣ်သးအဃိန့ၣ် ပတဲသိးတၢ်လၢသုးက့လွံၢ်န့ၣ်ဒီး အနီၢ်ကီၢ်န့ၣ်ဒီး အမံၤအိၣ်တ့ၢ်လၢသုးက့လွံၢ်အပူၤလီၤ. နာ်က့ဒီး အတၢ်ဖံးတၢ်မၤနီၢ်ကီၢ်န့ၣ် အတမၤဘၣ်ထွဲလီၤအသးဒီးသုးက့ဘၣ်န့ၣ်ဒီးဖးယံာ်လံ. အဝဲသ့ၣ်တဖၣ်န့ၣ် ပာ်လီၤအသးလၢမၤသကိးတၢ်ဒီး ပယီၤအဝဲဒၣ်ကီၢ်ပယီၤ ဒီးလဲၤသကိးတၢ်ဒီးအိၣ်ဒီးတၢ် ခီဖျိအိၣ်ဒီးမုၢ်ကျိၤဝဲၤကွာ် အိၣ်ဒီးတၢ်ဖံးတၢ်မၤ ဒီးခီဖျိန့ၣ်ဒီး အဝဲသ့ၣ် အမံၤမ့ၢ်အိၣ်ဒၣ်လၢသုးက့လွံၢ်နာ်က့ဒီး တၢ်ဖံးတၢ်မၤ တၢ်တီတခိၣ်မ့ၢ်တၢ်ဖံးအီၣ်မၤအီၣ်န့ၣ်ဒီး တၢ်ခိတၢ်သွဲတၢ်ခဲလၢာ်ခဲဆ့န့ၣ်ဒီး အတတုၤထီၣ်ထီၣ်ဘးလၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤနီတမံၤလၢၤဘၣ်. လၢတၢ်မၤအီၣ်မုၢ်ကျိၤဝဲၤကွာ်မ့ၢ်ဂ့ၤ အဝဲန့ၣ်ပနၢ်ဟူဘၣ်ဒ်လီၤ မ့တမ့ၢ်ဟီဒီး ပတသ့ၣ်ညါဘၣ်. ဒ်ပသ့ၣ်ညါပနၢ်ဟူဒီး အဝဲန့ၣ်ပှၤတဲတၢ်န့ၣ်မ့ၢ်ဒၣ်သူၣ်ဘီၣ်သးစၢ်လၢသုးက့လွံၢ်တဖၣ်န့ၣ်လီၤ. ဒီး ဖဲန့ၣ်ဆၢကတီၢ်န့ၣ်ဒီး ဒ်သိးပတဲတ့ၢ်လီၤ သုးက့လွံၢ်ပူၤ ဒီးပှၤတနီၤနီၤဒီးအဲၣ်ဒိးဂဲၤဆၢထၢၣ် တၢ်ဝဲတဘၣ်လၢၤဘၣ်န့ၣ်ဒီး ပှၤထံၣ်ဒီဒူၣ်လီၤ. တၢ်မၤဝဲဒ်တဂ့ၤဘၣ် တဂ့ၤလၢပှၤကညီတၢ်အိၣ်မူဆူညါ နာ်က့ပှၤဂဲၤဆၢထၢၣ်န့ၣ်အိၣ် ဒီးပှၤဂဲၤဆၢထၢၣ် ဒီးပှၤလီၤမၢ်လီၤ ပှၤဂဲၤဆၢထၢၣ်န့ၣ် ပှၤလီၤမၢ်လီၤ. ဒီးပှၤလၢအလီၤမၢ်သ့ၣ်တဖၣ်ဒီး ပတယၢၤမ့ၢ်ယၢၤသီဘၣ် ဒီးတအလီၢ်တအိၣ်စ့ၢ်ကီးဘၣ်. နာ်က့တၢ်လၢပတဲသ့ၣ်တဖၣ် ပမ့မ့ၢ်လၢပတဲထီဒုၣ်ထီဒါတၢ် သုမ့ၢ်တဲထီဒုၣ်ထီဒါတၢ်ဒီး တၢ်မ့ၢ်တၢ်သးသ့ၣ်တဖၣ်န့ၣ် ပယၢၤထီၣ်သ့လီၤ. နာ်က့ပအဲၣ်ဒိးတဲအီၤန့ၣ် မ့ၢ်ဒၣ်တၢ်စံၣ်စိၤတဲစိၤလၢအကဲထီၣ်သးလၢ ပပှၤကညီတဝၢပူၤဒီး ကဲထီၣ်တၢ်ဘၣ်ဂ့ၢ်ဂ့ၢ်တုၤလၢမုၢ်မဆါတနံၤညါဒ်လဲၣ်န့ၣ်ဒီး မ့ၢ်တၢ်လၢ ပကြၢးသ့ၣ်ညါအီၤတစဲးဖိ ဒ်သိးယတဲတ့ၢ်န့ၣ်လီၤ. အဃိန့ၣ်ဒီး လၢခံက့ၤဒီးပှၤဂဲၤဆၢထၢၣ်တဘူၣ်ဘၣ် တန့ၢ်ဘၣ်. ပမ့ၢ်ဂဲၤဆၢထၢၣ်ပှၤလီၤမၢ်မနုၤလဲၣ်, ပှၤလၢအဲၣ်ဒိးဆၢထၢၣ် ပသ့ၣ်ညါလၢတဘျီအခါန့ၣ်ဒီး ဖုဘိၣ်မၠးလဲၤပာ်လီၤဝဲဒၣ်အသုးရ့ၣ်လီၤဆီဖဲန့ၣ်လီၤ. မ့ၢ်လၢသုးက့လွံၢ်န့ၣ်မ့ၢ်တၢ်လီၢ်တခါလၢဂ့ၤဝဲဒၣ်လၢပှၤကလုာ်အဂီၢ် မ့ၢ်ဒၣ် ပျိၢ်မဲာ် တၢ်ပျိၢ်တဘိလၢကီၢ်သူလ့ၤ မ့ၢ်တဲကီၢ်သူလ့ၤအကလံၤကျိၤတဘိ လၢကသါထီၣ်သါလီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢခိၣ်နၢ်တနီၤနီၤ တထံၣ်တၢ်ဝဲဒီး မၤဂ့ၤတၢ်လၢအနီၢ်ကစၢ်တၢ်ကဲဘျုးမ့ၢ်ဂ့ၤဒီး ဘုၣ်အမၤအီၣ်ဒီးကီၢ်ပယီၤ ဒီးမၤတၢ်လဲၤထီၣ်လဲၤထီ ဒီးမ့ၢ်လၢကီၢ်သူလ့ၤအတၢ်ဖံးတၢ်မၤဒီး တနီၤနီၤသးပ့ၤနီၣ် ဒီးခီဖျိလၢတၢ်ဂ့ၢ်ဝဲအံၤအဃိန့ၣ်ဒီး ပှၤသုးဖိတနီၤနီၤခိၣ်နၢ်တနီၤနီၤဒီး ဂဲၤဆၢထၢၣ်နာ်က့လီၤမၢ်ကွံာ်, အဃိဒီးလၢခံယံာ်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 ဒီး တၢ်မၤပမ့ၢ်တဲဒၣ်လဲၤတရံးလဲၤတရံးဝဲဒၣ်ဒီး တုၤဝဲဒၣ်လၢ မ့ၢ်တဲတၢ်လီၤမုၢ်လီၤဖးဒီးလၢခံတၢ် ပှၤအိၣ်ဝဲဒၣ်တဖုလၢ KTLA န့ၣ် ဟဲပိာ်ထီၣ်ဟဲပၢၢ်ထီၣ်က့ၤဝဲဒၣ်န့ၣ်လီၤ. ဒီး KTLA ဒီးမ့ၢ်ဂဲၤဆၢထၢၣ်တဂၤခံဂၤဒီးအလီၤမၢ်ယံၤလီၤ. ဒီးဂဲၤဆၢထၢၣ်တဖုနာ်က့ ပှၤကမၤလၢအလီၤမၢ်လီၤ ပှၤတဲဝံၤလံ. တၢ်ဂ့ၢ်သ့ၣ်တဖၣ်ဒီး ပတတဲလၢၤဘၣ် သုသ့ၣ်ညါကိးဂၤဒဲးလီၤ. အဃိန့ၣ်ဒီး တၢ်လၢအကမၣ်န့ၣ်ဒီး တမ့ၢ်လၢကီၢ်လါဖိအ့ၣ်လိာ်သးအပတီၢ်ဒီးအဲၣ်နၤမတၤဖဲအံၤတမ့ၢ်ဘၣ်. တၢ်ဝဲအံၤဒီးပဘၣ်ကွၢ်က့ၤ တၢ်ခိၣ်သ့ၣ်မိၢ်ပှၢ်ကးထီၣ်ကမၣ်ဒ်လဲၣ်. အဃိဒီးတၢ်လၢအပိာ်ထွဲထီၣ်အခံန့ၣ်ဒီး ဒ်သိးယတဲန့ၣ် ကီၢ်လါဖိမ့ၢ်ဂဲၤဆၢထၢၣ်နီတဂၤဒီး ယဆိပှၤကဒွံးအီၤဖးယံာ်လံ ပှၤကျဲးစၢးဒုးနာ်က့တန့ၢ်ဘၣ်. ဒီးတၢ်အိၣ်သးဝဲတမ့ၢ်ထဲကီၢ်လါဖိ အဝဲ အစိၤဆၢကတီၢ်ဘၣ်. တၢ်မၤပျိဝံၤဒၣ်ဝံၤဒီး ပထံၣ်လၢသုးက့လွံၢ်န့ၣ်ဒီး ပနၢ်ဟူဘၣ်ဖးဒၣ်လံ. ဒီးခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ်ဒီး မုၢ်ကျိၤဝဲၤကွာ်ဒီးတၢ်လဲၤတၢ်က့ၤဒီးတၢ်အိးထီၣ်ဒီးကါဒီးမတၤန့ၣ်အိၣ် အါတက့ၢ်အိၣ်ကိးဂၤဒဲးဃၣ်ဃၣ် ပစံးသ့ဝဲဒၣ်န့ၣ်လီၤ. ခိၣ်နၢ်လၢအဒိၣ်ထီန့ၣ် အဝဲတၢ်အိၣ်သးတခါလၢ ပကီၢ်သူလ့ၤပူၤ ခိၣ်နၢ်လၢသုးက့လွံၢ်မၤတ့ၢ်အီၣ်တ့ၢ်လံဝဲဒီးလဲၤတ့ၢ်လံမူတ့ၢ်လံအဃိန့ၣ်ဒီး နကဟဲက့ၤဂဲၤဆၢထၢၣ်ဝဲဒီး နကဲဒၣ်ပှၤတဖုလၢထီဒါဝဲဒၣ် သုးက့လွံၢ် အနီၢ်ကီၢ်ဟီန့ၣ်ဒီး သုးက့အဂၤမ့ၢ်တလဲၤမၤပံာ်ပူၤသးနီတမံၤဘၣ်န့ၣ်ဒီး အဝဲကလဲၤဒီးတမ့ၢ်ဘၣ်မနုၤလဲၣ် ခဲကဲအီၤန့ၣ်ဒီး လၢတၢ်ဂ့ၢ်ဒ်အံၤအဃိန့ၣ်ဒီး သုးက့လွံၢ်န့ၣ် အဝဲဟံးန့ၢ်က့ၤဝဲဒၣ်ခီၣ်တဃာ်လၢကီၢ်သူလ့ၤ တၢ်မၤဝဲန့ၣ်မ့ၢ်ကီၢ်သူလ့ၤ ပသုးရ့ၣ်သုးက့ဝဲဒီးမ့ၢ်ကီၢ်သူလ့ၤ အနီၢ်ကီၢ်တၢ်ဖံးတၢ်မၤ လၢတၢ်ခိတၢ်သွဲလၢနံၣ်တ့ၢ်လါတ့ၢ် လါယံာ်တ့ၢ်လၢအပူၤန့ၣ်ဒီး အနီၢ်ကီၢ်အတဘၣ်ထွဲဘၣ်ဃးလၢဒီးကီၢ်သူလ့ၤန့ၣ် ဖးယံာ်ဖးယီၤညါ အဝဲန့ၣ်ပနၢ်ဟူန့ၣ်န့ၣ်လီၤ. အဃိန့ၣ်န့ၣ် အဝဲဒီး နာ်က့လၢတၢ်ဂ့ၢ်ဝဲပှၤတဖုလၢဂဲၤဆၢထၢၣ်လၢသုးက့လွံၢ် ပှၤဂဲၤဆၢထၢၣ်ဝဲဒၣ် အရၣ်ညါအဃိန့ၣ်ဒီး သုးက့လွံၢ်ဝဲဒီးတိၢ်တန့ၢ်ဘၣ် မ့မ့ၢ်တဲလၢတၢ်ကတိၤလၢာ်န့ၣ် ကမၤလီၤမၢ်န့ၣ် တသ့လၢၤဘၣ်အဃိဒီး အဝဲသ့ၣ်မၤတဲဒၣ်က့ၤမၤအါထီၣ်က့ၤအတၢ်ဘျးကဲလိာ်သးဒီး သုးက့နွံဘ့ၣ် တဲဟဲက့ၤကဒါလၢကီၢ်သူလ့ၤပူၤ ဒီးလၢခံဒီးန့ၢ်ဘၣ်တၢ်ဂံၢ်တၢ်ဘါ ဒီးသုးခိၣ်သုးနၢ်တနီၤနီၤန့ၣ်ဒီး ဒ်သိးသုးက့ဃုပသ့ၣ်ညါလီၤ အဝဲဒၣ်မူဂ့ၤသ့ၣ်လဲၤလီၤအိၣ်ဖဲန့ၣ် အဝဲန့ၣ်ပနၢ်ဟူဘၣ် ဒီးဖုဘီန့ၣ်ဆှၢလီၤအပှၤဖဲန့ၣ် ဒီးတၢ်ဘၣ်ဂံၢ်ဂူာ်ဝဲန့ၣ်ဟီန့ၣ်ဒီး နလဲၤဆှၢလီၤနပှၤန့ၣ်ဒီး အကကဲထီၣ်ဒၣ်တၢ်အ့ၣ်လိာ်ဆိးက့လိာ်သးလၢပှၤခံဖုန့ၣ်အတၢ်ဂဲၤဆၢထၢၣ်ခီဖျိန့ၣ်ဒီး တဘျီအခါတၢ်လီၢ်ဝဲန့ၣ်ဒီး ဘူးကတုၤလၢပယီၤစုပူၤလံ ဒီးတၢ်တပှဲၤဘၣ်အမံၤအသးလၢကီၢ်သူလ့ၤတၢ်ပၢတၢ်မနုၤန့ၣ်တအိၣ်အါအါဂီၢ်ဂီၢ်လၢၤဘၣ်. အနီၢ်ကီၢ်န့ၣ် အဝဲကဲထီၣ်က့ၤလၢဘျံးတဝဲၢ်လၢတၢ်လီၢ်သ့ၣ်တဖၣ်န့ၣ်ဒီး ကကဲထီၣ်ဝဲဒၣ်လၢဘျံးတၢ်မလီၤန့ၣ် ဘူးကလၢာ်တနီသရံး တနီၤနီၤဘူးကကဲထီၣ်ယိၤကဲဟံးဝဲတနီၤ ပှၤပယီၤကဲဟံးဝဲ ပှၤမၤထီၣ်ဝဲဒၣ်မုၢ်ကျိၤဝဲၤကွာ်န့ၣ် အဘူးကလၢာ်လံ အတဘၣ်ဃးကီၢ်သူလ့ၤဘၣ်. နာ်က့ဒီးပှၤဆၢထၢၣ်တၢ်အ့ၣ်လိာ်သးဒ်အံၤအဃိန့ၣ်ဒီး အဝဲပအဲၣ်ဒိးလၢ တၢ်သ့ၣ်တဖၣ် တၢ်ဂ့ၢ်သ့ၣ်တဖၣ်အံၤဟီန့ၣ်ဒီး ပကြၢးလၢကညီခိၣ်နၢ်တနီၤနီၤ ကဆိကမိၣ်ထံဒ်သိးလၢ ပကဃ့ၢ်လီၤဒၣ်တၢ်ဂ့ၢ်ကီကန့ၢ်အဂီၢ်န့ၣ်ဒီး တမ့ၢ်လၢပှၤတဖုထီဒါတၢ်အဃိ ပဘၣ်ဆှၢလီၤသုးဒီးပဘၣ်တမ့ၢ်ဘၣ်. ဒီးထီဘိန့ၣ်ယတဲန့ၣ်လီၤ. ပှၤခံဖုန့ၣ်အ့ၣ်လိာ်အသးဒီး သုးက့မ့ၢ်တလဲၤမၤဆိနီတဘ့ၣ် ကွၢ်လၢကအ့ၣ်လိာ်အသးန့ၣ် အ့ၣ်ဒၣ်ဝဲ. အဃိန့ၣ်ဒီး ပတဲဘၣ်သုးက့ယဲၢ်န့ၣ်ဒီး ဆှၢလီၤသုသုးဒီးတၢ်ဟီတလိၤဘၣ်. နာ်က့ဒီးတဘၣ်လဲၤခးလဲၤအ့ၣ်လိာ်သးလဲၤဒုးဒီး ပှၤတဖုလၢအအိၣ်တ့ၢ်န့ၣ်ဒီး သူၣ်ထီၣ်ကီၢ်သူလ့ၤန့ၣ်ဝံၤလီၤ. အဝဲန့ၣ်ရှဲရှဲဖိလီၤ. ပှၤလၢအအိၣ်တ့ၢ်ဖဲန့ၣ်ကျါန့ၣ်ဒီး တလိၣ်လဲၤမၤပံာ်ပူၤဘၣ်. ဒီးသုးလၢကီၢ်သူလ့ၤအသုးလၢဆှၢလီၤသ့ၣ်တဖၣ်န့ၣ် လဲၤဖဲန့ၣ်ဒီးကဘၣ်ကဲထီၣ်ထံကီၢ်သုးလီၤ. ကဘၣ်ကဲထီၣ်ဝဲဒၣ် တမ့ၢ်ထဲသုးက့လွံၢ်သ့ၣ် ထံကီၢ်သုး ကီၢ်သူလ့ၤအသုး ဒီးပှၤလၢအိၣ်တ့ၢ်ဖဲန့ၣ်တဖၣ်န့ၣ်ဒီး ယဆိကမိၣ်သး အကဘၣ်တူၢ်လိာ်ကီၢ်သူလ့ၤအသုးန့ၣ်လီၤ. အဝဲန့ၣ်န့ၣ် အဃိန့ၣ်ဒီး ပကွၢ်လၢတၢ်ဘၣ်ဂံၢ်ဂူာ်ကါအံၤဟီန့ၣ်ဒီး အဝဲနပံာ်အီၤတန့ၢ်ညီလီၤ. တနီၤနီၤန့ၣ်ဒီး ထၢၣ်ပူၤန့ၣ်ဒီးပှဲၤလံ ထၢၣ်ပူၤန့ၣ်ဒီးတပှဲၤဒံးဘၣ်အဃိန့ၣ်ဒီး တၢ်ဘၣ်ဂံၢ်ဂူာ်ဝဲနလဲၤမၤပံာ်ပူၤလၢအကျါတသ့ခဲလၢာ်ခဲဆ့ဘၣ်. ပအဲၣ်ဒိးတဲန့ၣ် ဘၣ်ဆၣ်ဒီး တၢ်လၢပအဲၣ်ဒိးတဲ ဖဲအံၤဘျီန့ၣ်ဒီး ပသ့ၣ်ညါဘၣ်န့ၣ်လီၤ. ဘျံးတဝဲၢ် ပပုၢ်ပဝဲၢ် ပတံၤပသကိးက့ၤလီၤဘၣ်တုၤအိၣ် တၢ်လီၢ်တနီၤနီၤ ပှၤကညီသုးဒီးပယီၤသုးန့ၣ် တမ့ၢ်လၢအိၣ်ယံၤလိာ်သးဘၣ်. နၢ်ပၢၢ်လိာ်သး လဲၤက့ၤအီၣ်အီ ဒီးတၢ်သ့ၣ်တဖၣ်ဒ်ပမ့ၢ်ပနၢ်ပၢၢ်လီၤ. အဝဲဒၣ် မ့ၢ်ဝဲဒၣ်တၢ်ဖံးသကိးမၤသကိးတခါန့ၣ်ဒီးပနၢ်ပၢၢ်လီၤ. နာ်သက့န့ၣ်ဒီး ပဘၣ်သ့ၣ်ညါလၢတၢ်ဝဲန့ၣ်တမ့ၢ်ပယီၤတၢ် ပယီၤထံကီၢ်ဘၣ်, တမ့ၢ်ကီၢ်ပယီၤဘၣ်. ကဘၣ်မ့ၢ်ကီၢ်သူလ့ၤန့ၣ်ဒီး ပှၤလၢဟဲအိၣ်လၢကီၢ်သူလ့ၤအပူၤန့ၣ်ဒီး ပကဘၣ်လဲၤနၢ်ပၢၢ်အီၤ လၢအဝဲသ့ၣ်အတၢ်ဖံးတၢ်မၤအဖီခိၣ်န့ၣ် တသ့ဘၣ်. အနီၢ်ကီၢ်အဝဲသ့ၣ်ကဘၣ်နၢ်ပၢၢ်ပှၤလီၤ. အကဘၣ်သ့ၣ်ညါပတၢ်သိၣ်တၢ်သီတၢ်ဘျၢ ဟဲအိၣ်လၢပကီၢ်ပူၤန့ၣ် အဃိဒီးလၢခံန့ၣ်ဒီး လၢညါသုးက့လွံၢ်ပတနၢ်ဟူအထီၣ်လီၤတၢ်ဒုးထီၣ်လီၤကွံာ် ပယီၤစခါနၢ်ဟူအနီတဘျီယံၤဘၣ်. ဒီးလၢခံန့ၣ်ဒီး ပနၢ်ဟူအသုးက့လွံၢ်လၢညါပှၤဖိသၣ်အိၣ်ခံဂၤန့ၣ် လူသၢၣ်ဒီး ကၠီစၢၣ်ထူဧါ လူသၢၣ်ထူဧါ အဝဲဒၣ်ယ အဖိသၣ်ခံဂၤန့ၣ် ပနၢ်ဟူဘၣ်လၢထီၣ်ပယီၤတၢ်လီၢ်, တုၤလၢထီၣ်ယိၤတၢ်လီၢ်နီၤ ဆိကလါနီၤ ဆိဟဲလီၤကးလီၤတုၤလၢမဲဆီးဒံး ပှၤသ့ၣ်တဖၣ် အဝဲဒၣ် ပနၢ်ဟူဘၣ်ဒ်န့ၣ် အိၣ်တဘျီန့ၣ်လီၤ. လၢအဂၤန့ၣ် ပတနၢ်ဟူကြီဘၣ် ဒီးခဲခဲအံၤန့ၣ်န့ၣ် Johnny Two, Johnny Two Luther Two န့ၣ်န့ၣ် ပှၤဒီပုၢ်ဝဲၢ်ခံဂၤန့ၣ်န့ၣ် ဒီးခဲခဲနီၤ ပထံၣ်ဘၣ်လၢ KNLA လၢသုးက့လွံၢ်န့ၣ် ဟဲက့ၤထီၣ်န့ၢ်က့ၤပယီၤစခါအိၣ်ပနၢ်ဟူဘၣ်အိၣ် ဒီးတၢ်မၤဝဲဒ်အံၤဟီန့ၣ်ဒီး အကဲထီၣ်သးဒ်လဲၣ်, အထီၣ်န့ၢ်ပယီၤအစခါဒ်လဲၣ် လၢတၢ်ဂ့ၢ်ဒ်လဲၣ်. ပနၢ်ဟူလၢသုးက့ဃုဒီးလဲၤလီၤဖဲန့ၣ်, သုးက့ယဲၢ်ဒီးလဲၤလီၤဖဲန့ၣ်, ဒီးတၢ်ဂ့ၢ်နီၢ်နီၢ်ဒီး ယတဆိကမိၣ်လၢသုးက့လွံၢ်ဒီး အသုးဒီး ယဆိကမိၣ်လၢအကထီၣ်တၢ်လီၢ်ဒီးတအိၣ်ဘၣ်, ကထီၣ်န့ၢ်ပယီၤစခါန့ၣ် ယဆိကမိၣ်လၢ အတဆိကမိၣ်ဝဲလၢအခိၣ်နူာ်ဘၣ်. မ့ၢ်ဒ်သိးတၢ်လီၢ်ဝဲန့ၣ်ဒီး ယတဲတ့ၢ်လံ မုၢ်ကၢၢ်လၢအခီၣ်ထံးလံ. နာ်က့ဒီးထဲလၢကီၢ်သူလ့ၤဆှၢလီၤသုးလံန့ၣ် တနီၤဒီးလဲၤလီၤဒီး ဘၣ်ဖျါထီၣ်က့ၤဒီး လၢတၢ်ဘၣ်ဂံာ်ဂုာ်သး KTLA အဃိန့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကဘၣ်သူဝဲဒၣ်တၢ်ဝဲဒီး ကဘၣ်မၤဂ့ၤတၢ်မၤလၢကီၢ်သူလ့ၤ မ့ၢ်တမၤဃီန့ၣ်ဒီး သ့ၣ်ညါလၢ ကမျၢၢ်ဖဲန့ၣ်ကဂဲၤဆၢထၢၣ် သုးဖဲန့ၣ်ဂဲၤဆၢထၢၣ်ဖးဆူညါအဃိန့ၣ်ဒီး အဝဲဒၣ်ကဲထီၣ်က့ၤတၢ်ကီတၢ်ခဲလၢပှၤသ့ၣ်အဃိဒီး အကဘၣ်သူဝဲဒၣ် strategy တၢ်ရဲၣ်တၢ်ကျဲၤဝဲန့ၣ်လီၤ. ဒီးပနၢ်ဟူဘၣ်လၢထီၣ်စခါန့ၣ် ဒီးတၢ်ကတိၤလၢထီၣ်စခါန့ၣ်ဝဲန့ၣ်ဒီး ပမ့ၢ်ကွၢ်က့ၤန့ၣ်ဒီး ပှၤကညီန့ၣ် ပပာ်ကဖၢလၢပသး, ပပာ်ကဖၢလၢသးလၢပထီၣ်စခါန့ၣ်, ပှၤတဖုန့ၣ်ထီၣ်စခါတန့ၣ် DKBA ထီၣ်စခါတန့ၣ် PC ထီၣ်စခါန့ၣ် BGF ထီၣ်စခါတန့ၣ်နီတဖျၢၣ်မး, ပဟးတဲဒၣ် ဒီး KTLA ထီၣ်စခါတန့ၣ်နီတဖျၢၣ် တၢ်ကတိၤလၢန့ၣ်ဒီး မ့ၢ်ဒၣ် မ့မ့ၢ်ပှၤဖိသၣ်ဒ်ကနၣ်ဝဲကဘၣ် မ့ၢ်ပှၤသးပှၢ်ပကနၣ်လီၤဂာ်ဒ်ဒီး လီၤဂာ်ဒ်သိးတၢ်ကတိၤပှၤ ခီပညီဒီး မ့မ့ၢ်လၢထံကီၢ်ပှၤ ပကသူၣ်ထီၣ်ထံကီၢ်ဒီး ပကဘၣ်မၤလိဒံးတၢ်ဖးရၤဒံး လၢပကကဲထံကီၢ်သုးန့ၣ်ဒီး ပကဘၣ်ဆိကမိၣ်တၢ်ကတိၤလၢပဘၣ်တဲအီၤ ပဘၣ်ဃုကတိၤန့ၢ်အီၤန့ၣ် ပဘၣ်မၤလိဖးရၤဒံး. ထီဘိယတဲတ့ၢ်န့ၣ်ဒီး ခီဖျိလၢသုးပဒိၣ်ဟံးနၢ်ဆူၣ်အဃိန့ၣ်ဒီး PDF ဟဲထီၣ် ဒီးပထံၣ်ဘၣ်လၢပှၤကညီသ့ၣ်တဖၣ်န့ၣ်ဒီး ပာ်ဖှိၣ်မၤသကိးတၢ် ဒီးဟံးန့ၢ်တၢ်ခွဲးတၢ်ယာ်ဝဲ မၤဝဲအသုးကတၢၢ် ဒီးဂ့ၤကတၢၢ်. နာ်က့လၢမၤဂ့ၤကတၢၢ်ဝဲဒီး တၢ်ကတိၤလၢအဝဲန့ၣ်တထီၣ်န့ၢ်စခါနီတဖျၢၣ် တၢ်ကတိၤဝဲထီၣ်န့ၢ်စခါနီတဖျၢၣ်ဘၣ်န့ၣ်ဒီး တချုးလၢအဆိကမိၣ်တဲဝဲဘၣ်န့ၣ်ဒီး အကဘၣ်ကြၢးဆိကမိၣ်ဝဲလီၤတံၢ်လီၤဆဲး. တချုးလၢပယီၤ PDF ဟဲထီၣ်န့ၣ် အဝဲသ့ၣ်ထီၣ်စခါဒီးအမၤတၢ်ကဲတပှၤပှၤက့ၤ ဖဲလဲၣ်အိၣ်နံၣ်မတၤလဲၣ်. အဃိန့ၣ်န့ၣ် တၢ်လၢယအဲၣ်ဒိးတဲဟီန့ၣ်န့ၣ် ကဲ ပကဲက့ၤကဒါက့ၤလၢ ခီဖျိတၢ်ဂ့ၢ်ဘၣ်ထွဲလၢ ပှၤတဖုမၤအီၣ်တၢ်ဖဲန့ၣ်အနံၣ်အလါတံၢ်အါလံလဲၣ် ကီၢ်သူလ့ၤန့ၣ်ဒီး တနီသရံၣ် ကီၢ်ခီန့ၣ်ဒီး လီၤမၢ်ကွံာ် လီၤကဒုကွံာ်လၢကီၢ်သူလ့ၤအပူၤဆံးလဲၣ်န့ၣ်ဒီး အဝဲန့ၣ် ခိၣ်နၢ်တဘျုးဂၤကတိၤထီၣ်ဝဲလံ တဲဝဲလၢညါလံလံ. အဃိန့ၣ်ဒီး ခဲကဲဒီးပတဲပၠးတစဲးဖိဒီး တၢ်အိၣ်သးတၢ်ကီတၢ်ခဲတၢ်ဘၣ်ဂံာ်ဂုာ်ဟီန့ၣ်ဒီး ဆိကမိၣ်က့ၤ မူဂ့ၤမတၤ ပနၢ်ဟူလၢလဲၤလီၤဖဲန့ၣ်ဒုးတၢ်ပသိၣ် ပဆီၣ်ထွဲလီၤ ပှၤလၢအဒုးဝဲဒၣ်ကီၢ်ပယီၤသုးပဒိၣ်ခဲလၢာ်ပဆီၣ်ထွဲလီၤ. နာ်က့ဒီးပတဲထီဘိပတဲတ့ၢ်လီၤ တၢ်ဒုးတၢ်ယၤခဲန့ၣ်ဒီး တၢ်ဂံၢ်ဆူၣ်ဘါဆူၣ်နီၢ်ကီၢ်န့ၣ်မ့ၢ်ဒၣ်ပယီၤ လၢဟဲထီၣ်အိၣ်လၢပှၤကညီအကျါဝဲဒီးဟဲမၤစၢၤတၢ်ဝဲအံၤ ဒီးမတၤဒုးတၢ်ဝဲအံၤဒီး နထံရူၢ်ကီၢ်သဲးမ့ၢ်တန့ၢ်ဘၣ်န့ၣ်ဒီး နတၢ်ဒုးဝဲန့ၣ်ဒီး ယတဲတ့ၢ်လံ ကဲပှၤဂၤတၢ်သ့န့ၣ်ဒီး ယတဲတ့ၢ်လၢ 2024 လံ. အဃိန့ၣ်န့ၣ် တဘၣ်ပာ်ကဖၢလၢသးလၢယထီၣ်န့ၢ်စခါဝဲန့ၣ် စခါဝဲန့ၣ် တမ့ၢ်ဘၣ်. ပထီၣ်မ့ၢ်န့ၢ်စခါဝဲန့ၣ်ဒီး မ့ၢ်ဒၣ်ကီၢ်သူလ့ၤကိးနီၢ်ဂၤဒဲးအတၢ်န့ၣ်လီၤ. ကီၢ်သူလ့ၤထံဖိကီၢ်ဖိအတၢ်ကးထီၣ်လၢ ထံထၣ်စွ့ ကီၢ်ခီနီၢ်ဒံကိဒံး တၢ်န့ၣ်လၢညါန့ၣ်ဒီး ပှၤကညီတၢ်ခဲလၢာ်န့ၣ်လီၤ. ယကဟဲက့ၤကဒါက့ၤဆူ ပဖုဝါကိးဘၣ်မနုၤလၢအဘၣ်မၤတၢ်ဒ်လဲၣ်. သုးက့လွံၢ်မၤအီၣ်ခိၣ်နၢ်သ့ၣ်တဖၣ်န့ၣ်ဒီး အိၣ်ဒီးကါအိၣ်ဒီးစံၣ်အိၣ်ဒီးပှဲၤ ပမ့ၢ်တဲန့ၣ်သ့. ဟဲလၢသုးက့နွံ လၢညါပဖုထံၣ်မီၢ်ပအိၣ်ဘၣ်အကျါပသ့ၣ်ညါ ဖုကၠီၣ်န့ၣ် ကါအိၣ် လဲၤသ့မၤအီၣ်မၤအီလဲၤ ဒီးဖံးလိာ်ဖီၣ်လိာ်သကိးစုဒီး BGF မ့ၢ်မၤအီၣ်မၤအီ ကဒုကယီၤလၢတၢ်ခူသူၣ်တၢ်နၢ်ပၢၢ်ဒီး အီၣ်သ့အီသ့မူသ့ ဒီးပထံၣ်လၢဖုဘီဖဲန့ၣ်ဒီး မ့ၢ်ပှၤတဂၤလၢမၤတကျိာ်မဲာ်ဒၣ်န့ၣ်လီၤ. တအီၣ်ဘၣ်အီဘၣ် အီၣ်ဖှီၣ်အီၣ်ယာ် တၢ်တအိၣ်နီတမံၤဘၣ် ပမ့ၢ်တဲသ့လီၤဆၢကတီၢ်ဝဲဖဲန့ၣ်န့ၣ် ဒီးလၢခံကတၢၢ်န့ၣ်ဒီး ပမ့ၢ်တဲတၢ်ကတိၤလၢာ်ဝဲန့ၣ်ဒီး ခီဖျိလၢခိၣ်နၢ်တနီၤတၢ် ဟဲထီၣ်ဟ့ၣ်ဂံၢ်ဟ့ၣ်ဘါ ဟဲကူၣ်ဟဲဖးတၢ် ဟဲနုာ်လီၤဝဲဒၣ်လၢ ဖုသးပှၢ်ဝဲအံၤအပူၤ တုၤလီၤလၢတၢ်န့ၢ်ဖိန့ၢ်မါမ့ၢ်ဂ့ၤ တၢ်အိၣ်သးကိးကပၤကိးကပၤအဃိန့ၣ်ဒီး ဖဲနကွၢ် သုးခိၣ်ကျၢၢ်မၤဒ်န့ၣ်အီၣ်လီၤ နထံၣ်ဧါ ကါအိၣ်တၢ်အိၣ် ကွၢ်လၢန့ၣ်သုးက့လွံၢ် ကွၢ်လၢသုးက့ဃု ခိၣ်နၢ်ဒိၣ်ထီၣ်ပှၤမၤအီၣ် နကမၤတယူၤအီၣ်တယူၤယါအံၤ ကသ့ဒ်လဲၣ်. နာ်က့လၢနမၤကသ့အဂီၢ်န့ၣ်န့ၣ် ကျဲအိၣ် နကွၢ်ဟ့ၣ်ကူၣ်ဖးဒီး ပမ့ၢ်တဲလၢခံဒီးတၢ်ဖံးတၢ်မၤ သ့ၣ်တဖၣ်န့ၣ်ဒီး ဒုးထီတလဲဝဲဒၣ်သုးခိၣ်တဂၤအံၤအတၢ်ပာ်သူၣ်ပာ်သး ဒီးဒ်သိးယတဲတ့ၢ်လီၤ တုၤလၢတၢ်ဆီတလဲတၢ်ပာ်သူၣ်ပာ်သးန့ၣ် ကဘၣ်ဒိဝဲဒၣ်ထံဖိကီၢ်ဖိကမျၢၢ်အိၣ်ဝဲဒၣ်န့ၣ်လီၤတံၢ်လီၤ. နာ်က့ဒီးတၢ်မၤတမံၤလၢတၢ်ဟ့ၣ်တၢ်သူၣ်မံသးမုာ်န့ၣ် ခီဖျိလၢ တၢ်ပာ်ဖျါ ဖျိဖျိဖျါဖျါ လၢပှၤအါဂၤကထံၣ်ဃုာ်ဆီၣ်ထွဲဃုာ်ဒီး အိၣ်ထီၣ်တသ့ဘၣ်မနုၤလဲၣ် တၢ်ပျံၤတၢ်ဖုးအိၣ် တၢ်ဘၣ်ယိၣ်အိၣ် ပနၢ်ပၢၢ်သ့လီၤ. အဃိန့ၣ်ဒီး ဒ်ပှၤဂၤဃုကျဲ BGF ဃုကျဲအီၤ DKBA ဃုကျဲအီၤ PC ဃုကျဲဒီးအီၤ ပတဲဒိခိၣ်နၢ် အဃိဒီးဖဲန့ၣ်ဒီး ဖုသးပှၢ်ဝဲကးထီၣ်ဃုကျဲန့ၣ်လီၤ. ဒီးလၢကဃုကျဲအဂီၢ် ကမၤတၢ် ဒီးကကဲဘျုးကဲဖှိၣ် ဒီးကကဲဝဲဒၣ် တၢ်ဂံၢ်ဆူၣ်ဘါဆူၣ်လီၤဆီန့ၢ်ပှၤဂၤဟီန့ၣ်ဒီး မ့ၢ်မၤမ့ၢ်လီၤဆီဒီး အဘၣ်ဒိဘၣ်ထံးကမျၢၢ်န့ၣ်လီၤဆီကဲက့ၤ လၢခံဒီးပတဲကးထီၣ်ရှဲက့ၤဝဲဒၣ်ဃိၣ်လိာ်ကျိဒီတဘိ ဃိၣ်လိာ်ကျိန့ၣ်ဒီတဘိ တၢ်ဒုးတၢ်ယၤ ဒီးခဲခဲဒီးကမၤပျိၢ်အံၤဖးပူၤ ဒီးကမၤပျိၢ်အံၤကတၢၢ်ထံဝံၤဒီး ကသူၣ်ထီၣ်ဝဲဒၣ်ခူဝ့ၢ်လၢဃိာ်န့ၢ်ခိၣ်န့ၣ်ဒီး ပနၢ်ဟူဘၣ်လံ ဒီးထံတမုာ်အမ့ၢ်ထံကျိထံကွၢ်အဝဲန့ၣ် ဝံၤဒီးကသူၣ်ထီၣ်က့ၤခူသူၣ်ထီၣ်ဝ့ၢ်ဖးပူၤဝံၤဒီးန့ၣ်ဒီး ကဆီလီၤခူဆီလီၤဝ့ၢ် ဒီးကဖံးအီၣ်မၤအီၣ် ဒီးတၢ်သ့ၣ်တဖၣ်အံၤဒီးပတထီဒါဘၣ်, တၢ်သ့ၣ်တဖၣ်ပတထီဒါဘၣ်. ဒီးတၢ်တမံၤဟီန့ၣ်န့ၣ် တၢ်လၢမၤဝဲသ့ၣ်တဖၣ် ခီဖျိတလဲၤဒၣ်ရဲၣ်ပှၤကညီလိၤလိၤဘၣ်အဃိဒီး အမၤသကိးဒီး အကဘၣ်မၤသကိးတၢ်ဒီး မတၤလီၤ, သ့ၣ်ညါလီၤ. အဃိန့ၣ်န့ၣ် တၢ်ဝဲအံၤပလီၢ်သးမ့ၢ်တသ့ ကတီၤသးမ့ၢ်တသ့ဘၣ်န့ၣ်န့ၣ် ဒီးပှၤဝဲဒၣ်အမံၤကနၢအုၣ်ဒ်သိးဘိၣ်ဆံသူၣ်သ့သ့လီၤ, ဘၣ်သ့ၣ်သ့ၣ်န့ၣ် ဒီးဘၣ်မနုၤလဲၣ် သရၣ်န့ၣ်တမ့ၢ်လၢအလီၤဆီဘၣ်. နာ်က့ဒီးတၢ်အဲၣ်ပှၤကလုာ်မ့ၢ်အိၣ်နီၢ်နီၢ်, မ့ၢ်ဂဲၤဆၢထၢၣ်နီၢ်နီၢ်ဒီး မ့ၢ်က့ၤကတီၤသး လၢတၢ်လွံၢ်နံၣ်ယဲၢ်နံၣ် နံၣ်တဆံတီၢ်ပူၤမ့ၢ်သူၣ်ထီၣ်ဒီးသုးဒီး ထၢသုးမုၢ်သံၣ်ဘိဟ့ၣ်က့ၤအလါမုၢ်လါလဲန့ၣ်မ့ၢ်ဂ့ၤ, ဒီးတၢ်ခဲလၢာ်ကွၢ်ထွဲဟံၣ်ဖိဃီဖိမၤဝဲမ့ၢ်တီမ့ၢ်တြၢ် မ့ၢ်တတူၢ်လိာ်တၢ် တၢ်ဒ်သိးလၢဘိၣ်မုၢ်ဆံသူၣ်န့ၣ်မၤတၢ်န့ၣ် ကကးခဲလၢာ်လံ မ့ၢ်ဝဲတဲတၢ်ကတိၤလၢတၢ်လၢအမၤခဲလၢာ် နာ်က့အီၤန့ၣ် ကမျၢၢ်အါဂၤထီဒါအိၣ်ဒံးလၢသူၣ်ထီၣ်တၢ်ဝဲဃဲသဲယွၤမတၤ တၢ်ကျိၤတၢ်ကျါန့ၣ်ဟီန့ၣ်န့ၣ် အမ့ၢ်တၢ်ဟဲနုာ်တဲတခါလီၤ နာ်က့န့ၣ်ဒီး မ့ၢ်ကွၢ်ပှၤကညီန့ၣ်န့ၣ် ပဘၣ်တပီၢ်တပီသကိးလၢခံမး, အဃိန့ၣ်ဒီး အဝဲဒၣ်ဒ်သိးလၢဖုဘီတၢ်တကျါ မ့ၢ်မၤ မ့ၢ်တသူဝဲဒၣ်တၢ်တကျါန့ၣ်သ့ၣ်တဖၣ်န့ၣ်ဒီး မ့ၢ်မၤတၢ် ဒီးမၤအီၣ်မၤအီ ဒီးမၤလဲၤထီၣ်လဲၤထီန့ၣ်ဒီး ယထံၣ်လၢတကပၤန့ၣ်မ့ၢ်တၢ်ကဲဘျုးကဲဖှိၣ်လီၤ. ဘၣ်မနုၤလဲၣ် နမ့ၢ်တမၤဘၣ်န့ၣ် KNU န့ၣ်ဒီး အကတွံၢ်လီၤ နပှၤန့ၣ်ဒီးဆူ federal ခဲလၢာ်လီၤ. ဒီးဖုဘီဒ်သိးယတဲလၢ ခဲဒၣ်အဝဲသ့ၣ်ပဘၣ်မၤသကိးဒီး NUG လီၤ ဒ်လဲၣ်ဒ်လဲၣ် လၢတၢ်ခူသူၣ်တၢ်သ့ၣ်ညါနၢ်ပၢၢ်အပူၤ, ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ ဒ်လဲၣ်ဒီး ပမ့ၢ်တတဲနာ်က့ဒီး အိၣ်လၢပှၤခိၣ်နူာ်ခဲလၢာ်ကဆ့လံ, ပှၤတနီၤနီၤဒီးကတဲလၢပဟးတဲဖျါထီၣ်ခိၣ်နူာ်တၢ်ရဲၣ်တၢ်ကျဲၤတၢ်ဘံၣ်တၢ်ဘၢကိး, တၢ်သ့ၣ်တဖၣ်အံၤဒ်မ့ၢ်ဒၣ်ပှၤဖိသၣ်ယါမး ယပာ်ခီဒီးမ့ၢ်ဒၣ် ကမျၢၢ်ဖိဃဲၣ်နီၣ်ပှဲၤဘီထးလူမး မ့ၢ်နၢ်ပၢၢ်ဒီးပှၤဂၤဒီးကနၢ်ပၢၢ်လၢာ်ကၠီလံ, ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်န့ၣ်ဒီး လၢအိၣ်လၢပဖုသးပှၢ်ခီၣ်ထံးသ့ၣ်တဖၣ်န့ၣ် ဒီးဒ်အဃိန့ၣ်လၢတၢ်မၤသ့ၣ်တဖၣ်အံၤန့ၣ်န့ၣ် အဒိန့ၣ်ဒီး နမ့ၢ်တီထီၣ်ထံတမုာ်မ့ၢ်ဂ့ၤ နကအီၣ်ဘၣ်အီဘၣ်ဒီးတၢ်ဘၣ်ဒိဘၣ်ထံးကိးဒံး ထံဖိကီၢ်ဖိဒီးကဘၣ်ဒိဘၣ်ထံး, ဒီးကသူၣ်ထီၣ်ခူကသူၣ်ထီၣ်ဝ့ၢ် တဖျၢၣ်ခံဖျၢၣ်လၢဒ်သိးနကကဲထီၣ်ဝဲဒၣ်ထံကီၢ်တဘ့ၣ်အသိး, နကအိၣ်ဒီးတၢ်စိတၢ်ကမီၤ နကပၢဘၣ်တၢ်အဂီၢ်န့ၣ်ဒီး တၢ်ကယူးယီၣ်ပာ်ကဲနၤကသ့အဂီၢ်န့ၣ်ဒီး နကဘၣ်အိၣ်စ့ၢ်ကီးဒီး ခူဒီးဝ့ၢ်တၢ်လီၢ်လၢနပၢဘၣ်န့ၣ်တဖၣ်န့ၣ် ဒီးအဝဲမ့ၢ်က့ၤပၢဘၣ်ဝဲဒၣ်မုၢ်သူၣ်ထီၣ်ပာ်ဖုဝ့ၢ်ဖဲ ဃိၣ်လံၤခိၣ်တဖျၢၣ်ခံဖျၢၣ် ဒီးက့ၤဟံးဖးပူၤကတၢၢ်ထံဖးတၢ်လီၢ်သ့ၣ်တဖၣ်န့ၣ်, ဒီးမၤဂ့ၤထီၣ်ဂ့ၤတၢ်ပၢတၢ်ပြးဒီး မုၢ်ကျိၤဝဲၤကွာ် ဒီးဟ့ၣ်က့ၤသုးဖိ အဘူးအလဲမ့ၢ်န့ၢ်ထီၣ်က့ၤ မ့ၢ်တမၤတၢ်လၢအနီၢ်ကစၢ်ဒၣ်ဝဲအထၢၣ်ဖိတဂၤအဂီၢ်န့ၣ်ဒီး တၢ်ဝဲအံၤဒ် ကျဲအဂၤတအိၣ်နီတဘျီနဘၣ်မၤလီၤ. ဘၣ်မနုၤလဲၣ် နမ့ၢ်တမၤယံာ် နမ့ၢ်မၤသူဃ့ရူၢ်ရူၢ် ပှၤလၢန့ၣ်တကနၣ်ဃုာ်နၤဘၣ်. အဒိန့ၣ်န့ၣ် KNU လဲၤကပၤကပၤန့ၣ် နဒုးဒၣ်သူဃ့ နပှၤသံ နဟ့ၣ်အီၤလၢအီၤတန့ၢ်နီတမံၤဘၣ်န့ၣ်ဒီး အယံာ်ယံာ်ယံာ် ပှၤဂဲၤဃုာ်နၤတကဲလၢၤဘၣ်ဒီး အခီပညီန့ၣ်ဒီး ကီၢ်သူလ့ၤသုးနာ်က့ကလီၤမၢ် ပှၤဂဲၤတကဲလၢၤဘၣ်. နာ်က့ဒီး ခဲနဒုးတၢ်က့ၤ ဒီးနမၤမုၢ်ကျိၤဝဲၤကွာ်ယံာ်ဒီး နဒုးအီၣ်သုးဖိသံၣ်ဖိတၢ်မ့ၢ်န့ၢ်ဟီန့ၣ် ဒီးနကွၢ်ထွဲသုးဖိသံၣ်ဖိအဖိအမါမ့ၢ်န့ၢ်ဟီန့ၣ်ဒီး အဝဲန့ၣ်ကမ့ၢ်ဒံးတၢ်တခါလၢ နမူအီၤသ့ နလဲၤအီၤသ့ ဒီးပှၤတူၢ်လိာ်အီၤသ့ဒံး. အဃိဒီးအဝဲအံၤကျဲအဂၤတအိၣ်ဘၣ်. ဒီးဖုသးပှၢ်န့ၣ် ဘၣ်မၤတၢ်ကျဲဝဲအံၤလၢ ခီဖျိဒီး တလီၤသူၣ်မံသးမုာ်ဘၣ်နာ်က့ဒီး ဖုသးပှၢ်ဒီး အတၢ်ဃုထၢလၢအဂၤတအိၣ်ဘၣ် အိၣ်ဒီးကဘၣ်မၤတၢ်ဝဲန့ၣ်လီၤ. အဃိဒီးမ့ၢ်ဒၣ်ယဒုးနၢ်ဟူဝဲဒၣ်ထံဖိကီၢ်ဖိကမျၢၢ် တၢ် ပကနၢ်ပၢၢ်သကိး တၢ်မၤခါဒ်တမ့ၢ်လၢ ထံဖိကီၢ်ဖိဘၣ်သးခဲလၢာ်ဘၣ်. နာ်က့ဒီးကျဲအဂၤတအိၣ်ဘၣ် အမ့ၢ်တမၤဝဲဘၣ်တပှၢ်ကတၢၢ်န့ၣ်န့ၣ် KNU ခိၣ်နၢ်ဒိၣ်ထီသ့ၣ်တဖၣ်ဒီး ကတွံၢ်ဝဲဒၣ် ကတွံၢ်ဝဲဒၣ်ဒီးတၢ်ခဲလၢာ်ခဲဆ့န့ၣ်ဒီး မ့ၢ်တဲလၢတၢ်ကတိၤအလၢာ်န့ၣ်ဒီး PDF သ့ၣ်တဖၣ်န့ၣ်ဒီး ဂုာ်ဆူၣ်က့ၤဝဲဒၣ် ပယီၤမ့ၢ်အီၤလဲၣ် အတၢ်လီၢ်တၢ်လၤလၢကဘၣ်လီၢ်ဘၣ်စးန့ၣ်လီၤ. ဒီးလၢဂုာ်လိာ်ဆိအဃိန့ၣ်ဒီး မၤတၢ်ဒ်နကွၢ်အလီၢ်လဲၤကျဲဖျါ ဟဲနုာ်လီၤလၢကလုာ်ဒူၣ်အကျါ ဟဲနုာ်လီၤကီၢ်သူလ့ၤကျါ ဒီးတဘျီတဘျီန့ၣ်ဒီး ပကွၢ်က့ၤလၢဖုဘီတၢ်ဖံးတၢ်မၤမ့ၢ်ဂ့ၤန့ၣ်ဒီး အကဘၣ်ကွၢ်ဆၢၣ်မဲာ်ဒၣ်ဒီး KNU ဒိၣ်ထီသ့ၣ်တဖၣ်အံၤနာ်က့န့ၣ်ဒီး အတၢ်ဖးဃံးယံာ်လီၤ. ဖးဃံးအဃိန့ၣ်ဒီး ဘၣ်ဒိကနၣ်ဝဲအိၣ် တဘၣ်ဒိကနၣ်ဝဲအိၣ် အနီၢ်ကီၢ်နမ့ၢ်ကွၢ်က့ၤလၢတၢ်ဂ့ၢ်ခီၣ်ထံးဒ်အနီၢ်ကီၢ်ဒီး လၢတၢ်ဃုထၢလီၤခိၣ်နၢ်တဝီညါအံၤဒီး အဝဲတပာ်ဘၣ် နာ်သက့န့ၣ်ဒီး အတပာ်ဒီးပှၤဃုထၢလီၤအီၤန့ၣ်ဒီး အနီၢ်ကီၢ်တကြၢးတူၢ်လိာ်ဝဲဘၣ်. နာ်က့ဒီးခီဖျိလၢတၢ်မၤဝဲအံၤန့ၣ်ဒီး လဲၤကမူၤလဲၤကမၤတ့ၢ်လံအဃိန့ၣ်ဒီး တၢ်သ့ၣ်တဖၣ်ကဘၣ်ဟဲအသးဒီး ဝံဧိၤမီၢ်ဧိၤအကလုၢ်ကထါန့ၣ် ကဘၣ်ဟဲဝဲဒၣ်န့ၣ်လီၤ. ဒီးတၢ်ဝဲသ့ၣ်တဖၣ်တၢ်ကီတၢ်ခဲဒီးကဘၣ်ဟဲတုၤဝဲဒၣ်သပှၢ်ကတၢၢ်န့ၣ်လီၤ. တၢ်မ့ၢ်လၢ လၢၢ်မုၢ်ခီၣ်ထံးနီၣ် ကလီၤဘၢလၢ ကလီၤဘၢလီၤဃာ် ဘၢကလီၤဃာ် မၤဘၢတမုာ်ထီၣ်ကွီၢ်တမုာ်ဘၣ်နာ်က့န့ၣ်ဒီး ကဘၣ်မၤတနံၤန့ၣ်နွံဘျီ. အဃိန့ၣ်န့ၣ် တၢ်ဂ့ၢ်ဝဲအံၤဒီး မ့ၢ်ဒၣ်ပဒုးသ့ၣ်ညါ ဒုးဖုသံနီၣ်လိာ်သး ဒီးခိၣ်နၢ်ကမျၢၢ်သ့ၣ်တဖၣ် တၢ်လၢအဝဲမၤတဖၣ်မ့ၢ်ကတီၤအသး ဒ်သိးဘိၣ်ဆံသူၣ် ဒီး ဖဲန့ၣ်က့ၤတၢ်လီၢ်တၢ်ကျဲဝဲန့ၣ် ဒီးတၢ်အဲၣ်ပှၤကလုာ်မ့ၢ်သူၣ်ထီၣ်ကီၢ်သူလ့ၤနီၢ်နီၢ်န့ၣ် ယနာ်သပှၢ်ကတၢၢ်လၢ KTLA မ့ၢ်ဂ့ၤ ကီၢ်သူလ့ၤလၢအအိၣ် လၢတၢ်လီၢ်ခဲလၢာ်ခဲဆ့န့ၣ်ဒီး ပကဖီၣ်လိာ်စုဒီးမၤသကိးတၢ်န့ၣ်လီၤ. တၢ်မ့ၢ်သူၣ်ထီၣ်ကီၢ်သူလ့ၤ နာ်က့ဒီးအဝဲမ့ၢ်မၤတၢ် မၤတၢ်လၢအကစၢ်တၢ် တချုးလၢယသံဒံးခါ ယကမၤလၢမ့ၣ်ပိၢ်သးပိၢ်ဒီး ဘၣ်မၤတီၢ် တစိၤလဲၣ်ယမၤဖျိယစိၤ ယဖျိစိၤမူဝံၤဒီး ယစိၤမ့ၢ်ဖျိလီၤ ပှၤဟဲလၢခံအကစၢ်မၤတၢ်ဝဲ ပမ့ၢ်ဆိကမိၣ်တၢ်ဒ်န့ၣ်ဟီဒီး အဝဲမ့ၢ်တၢ်တခါလၢ ကဲထီၣ်တၢ်ကီတၢ်ခဲလၢပှၤတစိၤလၢခံကဟဲသ့ၣ်တဖၣ်အဂီၢ် နာ်က့ဒီးတၢ်ဖံးတၢ်မၤ တၢ်ခဲလၢာ်ခဲဆ့လၢပမၤန့ၣ်ဒီး ကီၢ်အံၤန့ၣ်ဘၣ်ဃးဝဲဒၣ်ဒီးပှၤလၢအအိၣ်လၢအပူၤသ့ၣ်တဖၣ်န့ၣ်လီၤ. ပှၤလၢအိၣ်လၢကီၢ်သူလ့ၤအပူၤလၢအဖှီၣ်ကတၢၢ်တဂၤန့ၣ် အဘၣ်ဃးဒီးကီၢ်ဝဲန့ၣ်လီၤ. ဒီးပဝဲခိၣ်နၢ်လၢပမၤတၢ်လၢ ကီၢ်ဝဲအံၤအဂီၢ်န့ၣ်န့ၣ် ပဘၣ်ကွၢ်ဝဲဒၣ်ပှၤဖှီၣ်ကတၢၢ်လၢကီၢ်သူလ့ၤအပူၤအံၤမ့ၢ်မတၤလဲၣ် ပဘၣ်သ့ၣ်ညါဝဲဒၣ်န့ၣ်လီၤ. အဃိန့ၣ်ဒီး ထီဘိယတဲန့ၣ်လီၤ. ပှၤမၤတၢ်လၢကလုာ်အဂီၢ် ပှၤမၤတၢ်လၢကီၢ်အဂီၢ် ထံကီၢ်အဂီၢ်န့ၣ် တဒ်သိးခဲလၢာ်ဘၣ်. ပအိၣ်လၢကီၢ်အမဲရကၤ ပမၤတၢ်လၢပှၤတဝၢန့ၣ် ပမၤတၢ်ပှၤကလုာ်အဂီၢ်လီၤ. ပဆီၣ်ထွဲမၤစၢၤပှၤကလုာ် ပတၢ်ကရၢကရိပူၤ အဝဲန့ၣ်မ့ၢ်ပှၤမၤပှၤကလုာ် နာ်က့တမ့ၢ်လၢထံကီၢ်အဂီၢ်ဘၣ်. ပှၤမၤလၢထံကီၢ်အဂီၢ်န့ၣ် မ့ၢ်သ့ထဲပှၤအိၣ်လၢကီၢ်ပူၤန့ၣ်လီၤ. အဝဲန့ၣ် ပတဲယၤန့ၣ် ဆီၣ်ထွဲသ့, ပဆီၣ်ထွဲပှၤလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်, အန့ၣ်မ့ၢ်ဒၣ်ပှၤမၤလၢပပှၤကလုာ်အဂီၢ်, ပှၤကလုာ်လၢအိၣ်ဖဲန့ၣ်တဖၣ်န့ၣ် မၤထံကီၢ်ဝဲ ပမၤဒၣ်ရဲၣ်ထံကီၢ်အဂီၢ်တသ့ဘၣ်, ပမ့ၢ်တဲန့ၣ်, မ့ၢ်ပှၤကလုာ်အဂီၢ်န့ၣ် ပမၤသ့. အဃိန့ၣ်ဒီးတၢ်လၢကီၢ်န့ၣ် ဘၣ်ဃးဒီးထံဒီးနိတၢ်သ့ၣ်ပှၤဝၤပှၤတၢ်ထူးတၢ်တီၤတၢ်ဃ့တၢ်ဝဲပဖီၣ်တတုၤဘၣ်, ပှၤလၢအဘၣ်မူဘၣ်ဒါမ့ၢ်ဒီးပှၤဖဲန့ၣ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး မ်ပကမၤတၢ်လၢထံကီၢ်ဒီးပှၤကလုာ်အဂီၢ် သုတမ့ၢ်ထဲပှၤကလုာ်အဂီၢ်တဂ့ၤ. အဝဲန့ၣ်တၢ်လၢပအဲၣ်ဒိး တမ့ၢ်မၤလၢထံကီၢ်အဂီၢ်လီၤန့ၣ်ဒီး ဘၣ်ထွဲဘၣ်ဃးဒီးပှၤကလုာ်လၢကၠီလီၤ. မ့ၢ်မၤလၢပှၤကလုာ်အဂီၢ်န့ၣ်ဒီး အဝဲတတုၤထီၣ်ဘးဒ်လၢထံကီၢ်အဂီၢ်ဘၣ်. တၢ်ဝဲတခါန့ၣ် ခိၣ်နၢ်မိၢ်ပၢ်သရၣ်သမါခဲလၢာ်ကဘၣ်နၢ်ပၢၢ်ဝဲဒၣ် လီၤတံၢ်လီၤဆဲး. အဃိန့ၣ်န့ၣ် ကီၢ်သူလ့ၤလၢပမိၢ်ပပၢ်ဖံဖုယူၤတ့ၢ်ဝဲန့ၣ်ဒီး ယနာ်သပှၢ်ကတၢၢ် လၢနၤမ့ၢ်ဂ့ၤ ယၤမ့ၢ်ဂ့ၤ တၢ်အ့ၣ်လိာ်ဆိးက့လိာ်သးဝဲဒီး အကဘၣ်ဟဲဝဲဒၣ်န့ၣ်လီၤ. ဟဲဒံးလီၤ. ဘၣ်မနုၤလဲၣ်န့ၣ်ဒီး ပထံၣ်ဘၣ်လၢခဲအံၤန့ၣ်ဒီး အါတက့ၢ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤကဃုဝဲဒၣ်အဘျုး ပှၤကဃုဝဲဒၣ် ကျဲလၢအညီ, ကျဲလၢအညီအဃိန့ၣ်ဒီး ပှၤကမၤဝဲဒၣ် ပှၤလၢအဘူးဖဲန့ၣ်သ့ၣ်တဖၣ်လီၤ. ဒီးထံကီၢ်လၢအဘူးဖဲန့ၣ်ဒီး ကမ့ၢ်ဒၣ်တရူးသ့ၣ်မတၤသ့ၣ်န့ၣ်လီၤ. ဒီးပှၤလၢကဘၣ်ဃုဝဲအသရၣ် ကျၢၤအိၣ်ဒီးပှၤတကျါန့ၣ်လီၤ. အဃိန့ၣ်ဒီး ပနၢ်ဟူဘၣ်လံလၢ ထံကျိနံၤန့ၣ်ဒီး ပှၤထံၣ်တၢ်လၢတရူးပူၤဂၤပူၤဂၤလံ, ဒီးတၢ်ဖိတၢ်လံၤန့ၣ်တုၤလီၤတနီၤလံ. အဃိန့ၣ်ဒီး ပှၤသးပှၢ်တဲဒၣ် ယပၣ်မ့ၢ်တုၤလီၤန့ၣ်ဒီး အ့ကလဲၣ် ဘြ့ဒံးတုၤလီၤလီၤ. တရူးမ့ၢ်တုၤလီၤဒီး ပှၤဝါဖံးဖိတုၤလီၤ, အမဲရကၤတုၤလီၤလီၤ အဝဲန့ၣ်. အဃိန့ၣ်ဒီး ဝဲပတၢ်ဂဲၤလိာ်ဟီန့ၣ်ဒီး ပဒိးလၢကီၢ်သူလ့ၤဟီန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်န့ၣ် ပကဘၣ်ဘၣ်ထွဲဘၣ်ဃးဝဲဒၣ်ဒီး ပတၢ်မံမီၢ်န့ၣ်ဒီး ပုၢ်ဒ့ဝါ, ပတၢ်မံမီၢ်န့ၣ် ပတၢ်ဘၣ်ထွဲဘၣ်ဃးဒီးပုၢ်ဒ့ဝါအဃိန့ၣ်ဒီး ပတၢ်ဂဲၤလိာ်ဟီန့ၣ်ဒီး လၢဝဲပှၤတကပၤန့ၣ် ပဂဲၤလိာ်အါတက့ၢ်လၢဘၣ်ထွဲဒီးပုၢ်ဒ့ဝါတကပၤ, ပတၢ်န့ၢ်သါဟီန့ၣ် ပမံမီၢ်ဒ်န့ၣ်, နာ်က့ဒီးခီဖျိပှၤဂဲၤလိာ်ခဲအံၤတကပၤန့ၣ်ဒီး အတတုၤလၢပုၢ်ဒ့ဝါအိၣ်ဘၣ်. အဝဲတက့ၢ်အါတက့ၢ်လၢလဲၤဝဲဒၣ်ဖဲယတဲနၤကီၢ်မုၢ်ထီၣ်ဖဲန့ၣ်ဒီး အဃိန့ၣ်ဒီး ချ့ တၢ်မၤန့ၣ်ဒီးကလဲၤချ့, ဘၣ်မနုၤတီရူဒီးနတူၢ်လိာ်ဒီးဟဲလီၤမၤကလီၤဝံၤန့ၣ်ဒီး တ့လၢအလါန့ၣ်ကဲထီၣ်လီၤ. အဃိန့ၣ်န့ၣ် တၢ်ဝဲအံၤဒီး တရူးမုၢ်တုၤလီၤဒီး အမဲရကၤတုၤလီၤလီၤ. အဃိန့ၣ်ဒီး ဘၣ်အိၣ်ခိးကွၢ်ဒံးဒီး တၢ်လဲၤဝဲအံၤ တၢ်ဘၣ်ဂံၢ်ဝဲဝဲအံၤ တၢ်အ့ၣ်လိာ်ဆိးက့ဝဲအံၤဒီး တမ့ၢ်လၢကတၢၢ်ညီညီတသ့ဒံးဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး လိၣ်တၢ်လၢခိၣ်နၢ်ဒိၣ်ထီသ့ၣ်တဖၣ်န့ၣ်လီၤ. BGF, PC, DKB, KTLA, KNU ပမ့ၢ်ပှၤကညီခဲလၢာ်လီၤ. နာ်က့ဒီး ပမ့ၢ်မၤကီၢ်သူလ့ၤအတၢ်မၤလၢကမျၢၢ်ထံၣ်ဖျိဖျိဖျါဖျါရှဲရှဲန့ၣ် တၢ်ဃူတၢ်ဖိးဒီးဟဲက့ၤအိၣ်ထီၣ်, မံၤလၢအမ့ၢ်ကီၢ်သူလ့ၤဝဲန့ၣ် ဒုးအိၣ်ထီၣ်တၢ်ဃူတၢ်ဖိးလၢပှၤကညီကျါသ့န့ၣ် ယဲယနာ်ဒ်န့ၣ်လီၤ. ဒီးမံၤလၢအမ့ၢ်ကီၢ်သူလ့ၤပဒိၣ်နီၢ်နီၢ်န့ၣ်ဒီး ဒုးအိၣ်ထီၣ်က့ၤကီၢ်သူလ့ၤ ကညီဖိသ့ၣ်တဖၣ်တၢ်ဃူတၢ်ဖိးသ့လီၤ. ကီၢ်သူလ့ၤအစ့န့ၣ်ဒီး ဒုးအိၣ်ထီၣ်က့ၤကီၢ်သူလ့ၤဖိတၢ်ဃူတၢ်ဖိးသ့လီၤ. ကီၢ်သူလ့ၤပဒိၣ်ပပှၢ်, ကီၢ်သူလ့ၤအကဘီယူၤပျီ, ကီၢ်သူလ့ၤအ passport, ကီၢ်သူလ့ၤအထံကီၢ်မံၤသၣ်, ကီၢ်သူလ့ၤ ID, တၢ်သ့ၣ်တဖၣ်အံၤမ့ၢ်တၢ်တခါလၢဒုးသူၣ်မံသးမုာ်ဒီးဒုးဃူဒုးဖိးပှၤကညီသ့လီၤန့ၣ် မ့ၢ်ဒၣ်ယတၢ်နာ်တခါန့ၣ်လီၤ. တၢ်လၢယတဲအီၤဒ်ကမ့ၢ်ဒၣ်ထဲထဲန့ၣ်လီၤ. အိၣ်ဒၣ်လၢ တၢ်တကွီၣ်ပူၤဒီးယတဲဟူတဲသါ တၢ်လၢ နာ်က့တၢ်လီၤဘံၣ်လီၤဘၢတအိၣ်ဒီဒူၣ်, တၢ်သ့ၣ်တဖၣ်ဒီး ယတတဲဘၣ်, ယတတဲအီၤဘၣ်ဒီး တၢ်လၢယတဲအီၤထဲဒ်ပှၤတနီၤလၢအပဲာ်ထံနီၤဖးတၢ်သ့ဒီး ဖီၣ်ဝဲတုၤသ့ၣ်တဖၣ်နၢ်ပၢၢ်ဝဲသ့လီၤ. အဃိန့ၣ်ဒီး တၢ်လၢယတဲအီၤတဟါညါအံၤကမ့ၢ်ဒၣ်ထဲန့ၣ်လီၤ. တၢ်ကမၣ်မ့ၢ်အိၣ်ဒီး ဘှီဘၣ်, အဝဲန့ၣ်ပအဲၣ်ဒိးတဲသကိးန့ၣ်လီၤ. လၢပကသူၣ်ထီၣ်က့ၤကီၢ်သူလ့ၤတဘ့ၣ်အံၤအဂီၢ်န့ၣ်ဒီး ပမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးနီၢ်ဂၤဒီး မူဒါအိၣ်လၢပှဲၤကိးနီၢ်ဂၤဒဲးန့ၣ် မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဆၢဝဲက့ၤခိၣ်နၢ်မိၢ်ပၢ်သရၣ်သမါ ကိးနီၢ်ဂၤဒဲးလၢသုဟဲနုာ်လီၤကွၢ်ဒီးဟ့ၣ်ဂံၢ်ဘါဝဲဒၣ်ကီၢ်သူလ့ၤ direction ဝဲအံၤ, ဒီး ပဆၢဂ့ၤဆၢဝါလိာ်သကိးပသး 2025 ပကတၢၢ်တၢ်လၢအသီ, ပကထံၣ်တၢ်မၤနၢၤလၢအသီ, ပကထံၣ်တၢ်ကီတၢ်ခဲလၢအသီ, အဝဲန့ၣ် ပကကိးကတဲာ်ကတီၤပသးကိးနီၢ်ဂၤဒဲးန့ၣ်ဒီး မ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဒိကတၢၢ်လၢခံ ပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.